ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤ 24 သီနီၤ, 2024 နံၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤကတဲဘၣ်တၢ်ကစီၣ်အခိၣ်တီအိၣ်ဝဲလွံၢ်ထံၣ်နီၤ, တၢထံၣ်န့ၣ် ရခၢၣ်ကီၢ်စဲၣ်ဝဲသံတွဲနီၤ, ကဘီယူၤပျီန့ၣ် AA သုးမုၢ်ဒိၣ်ထီၣ်သ့န့ၢ်ဝဲနီၤ တၢ်ကစီၣ်ပာ်ဖျါ ခံခါတခါန့ၣ် လၢဆၣ်ဝါနီၤ, ဒုၣ်ဒါအသုးကလၢၤန့ၣ် KIA သုးမုၢ်ဒိၣ်ထီၣ်မၤန့ၢ်ဝဲနီၤ, ခီဖျိတၢ်ဒုးကစီၣ်လၢရခၢၣ်ကီၢ်စဲၣ်လၢ ကဆ့ၣ်ကီၢ်စဲၣ်နီၤ, ထီၣ်သ့န့ၢ်ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်, ဒီးအဝဲခါန့ၣ်မ့ၢ်ဝဲဒၣ်လၢ ကီၢ်ပယီၤဒီတဘ့ၣ်နီၤ သီခါခဲလၢာ် ကစးထီၣ်မၤတၢ်ပာ်ဖျါထီၣ်သး ချီအူသီခါနီၤ ဖးဒိၣ်တီခိၣ်ရိၣ်မဲဝဲဒၣ် တၢ်ကစီၣ်ပာ်ဖျါနီၤ ဒီးတၢ်ကမၤလီၤမၢ်ကွံာ်ဝဲဒၣ် ကၠၢဖၠးနီၤ, online တၢ်လံၣ်အီၣ်ကျိၣ်လံၣ်အီၣ်စ့န့ၣ် တရူးဒီးကၠီၣ်တဲၣ်အပၢၤကီၢ်ခိၣ်နၢ်ဒိၣ်ထီတဖၣ် ထံၣ်အိၣ်သကိးလိာ်သးနီၤ, မ့ၢ်အတၢ်ကစီၣ်လၢခိၣ်တီလၢလီၤစ့ၣ်မုၢ်စါလွံၢ်ထံၣ်အံၤလီၤနီၤ. ဒီးဖဲမၤန့ၣ်ဒုၣ်ဒါသုးမီၤစိရိၤတၢ်သံစရီန့ၣ် ကတဲပၠးအိၣ်ခဲလၢာ်လီၤနီၤ. တဲဝဲရခၢၣ်ကီၢ်စဲၣ်ဖဲသံတွဲကီၢ်ဆၣ်အပူၤနီၤ, ဒုၣ်ဒါသုးမီၤစိရိၤအကဘီယူၤပျီမ့ၢ်ဝဲလၢ မစ့ၣ် ကဘီယူၤပျီနီၤ, ကိးဝဲမံၤလၢမစ့ၣ် ကဘီယူၤပျီန့ၣ် အရခၢၣ်တၢ်ဒိးနီၤ, AA သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲပၢပြးဒိၣ်စိဝဲခဲလၢာ်န့ၣ် သ့ၣ်ညါလၢသုးခိၣ်ထံတၢ်ကစီၣ်ပာ်ဖျါန့ၣ်လီၤနီၤ. သံတွဲလၢဒုၣ်ဒါသုးမီၤစိရိၤအကဘီယူၤပျီတၢ်အိၣ်ဆီလီၤသးဖဲကဘီယူၤပျီမးနီၤ, မ့ၢ်ဒၣ်လၢခီၣ်ချ့သုးရ့ၣ် 566 ဒီးခီၣ်သုးရ့ၣ် 55 အသုးရ့ၣ်ခံရ့ၣ်ပာ်ဖှိၣ်မၤသကိးအိၣ်ဆီလီၤသးဖဲကဘီယူၤပျီန့ၣ်, ဖဲမဟါတနံၤ လါယူၤ 23 သီန့ၣ်, ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် မၤဝဲတၢ်ထီၣ်ဒုးဒီး ကဘီယူၤပျီခဲလၢာ်န့ၣ် ဒိၣ်စိပၢပြးန့ၢ်ဝဲခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကဘီယူၤပျီန့ၣ် တၢ်ထီၣ်ရှဲလဲမၤပျီလီၤဒုး အဝဲဒၣ် AA သ့ၣ်တဖၣ်န့ၣ်နီၤ, ထီထီၣ်ဝဲနီၣ်တယၢ်ဝံၤခဲလၢာ်လံန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤမ့ၢ်လၢ ခမရ 566 သ့ၣ်တဖၣ်န့ၣ်ဒီး စံၣ်ဖျိးထီၣ်ကွံာ်ဝဲတနီၤနီၤ, ဒီးပှၤဖီၣ်န့ၢ်ဝဲအိၣ်တနီၤနီၤ. မ့မ့ၢ်လၢရခၢၣ်သုးမုၢ်ဒိၣ်တကပၤဃီန့ၣ် ဒုၣ်ဒါသုးမီၤစိရိၤ ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် တထုးထီၣ်လီၤတၢ်ကစီၣ်နီတမံၤဒံးဘၣ်နီၤ. အဝဲဒၣ် AA သုးမုၢ်ဒိၣ်သ့ၣ်တဖၣ်န့ၣ် အဝဲဒၣ် AA သုးမုၢ်ဒိၣ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤမ့ၢ်လၢ ခမရ 566 အသုးရ့ၣ်ဒီးအကဘီယူၤပျီသန့န့ၣ်မးနီၤ, တၢ်အိၣ်ဆီလီၤသးဖဲန့ၣ်သ့ၣ်တဖၣ်န့ၣ် လၢအပူၤကွံာ်လါယူၤ 19 သီန့ၣ် ပဝဲဒၣ်ပလဲၤမၤတၢ်ထီၣ်ဒုးမးနီၤ, ပလဲၤကးတံၢ်ဃာ်ဝဲဒၣ် ပလဲၤကဝီၤတံၢ်ဃာ်ဝံၤလံနီၤ. ဘၣ်ဆၣ်နာ်က့ဖဲမဟါန့ၣ် လါယူၤ 23 သီနံၤန့ၣ် ကဘီယူၤပျီဒီတဘ့ၣ်န့ၣ် လၢဒုၣ်ဒါသုးမီၤစိရိၤအိၣ်ဆီလီၤသးန့ၣ် ပှၤထီၣ်ရှဲလဲမၤပျီဝဲခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. AA သုးမုၢ်ဒိၣ်သ့ၣ်တဖၣ်န့ၣ် မၤဝဲတၢ်ထီၣ်ဒုးဖဲသံတွဲအဝ့ၢ်နီၤ. ခဲအံၤန့ၣ် ကတုၤဃီၤလၢသံတွဲအဝ့ၢ်လံနီၤ. ကန့ၣ်အဃိန့ၣ် ဖဲကဘီယူၤပျီဒီးသံတွဲအဝ့ၢ်ကျဲသ့ၣ်တဖၣ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် ဆီလီၤ အတၢ်ဆဲးလၢမ့ၣ်ပိၢ်မးနီၤ. ဆဲးလၢမ့ၣ်ပိၢ်ဝဲအဂီၢ်န့ၣ် လီၢ်ကဝီၤဖိသ့ၣ်တဖၣ်န့ၣ် တပျဲဟးထီၣ်ဝဲတၢ်ချၢဃံဘၣ်နီၤ. ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် ကးတံၢ်ဃာ်ဝဲဒၣ်ဖဲဝ့ၢ်ပူၤမး, အမၤဝဲလူၤသးတၢ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် ဖဲသံတွဲတၢ်ဒုးန့ၣ်နီၤ, အဝဲဒၣ်တၢ်ဒုးကဲထီၣ်ဝဲဒၣ်န့ၣ် ဘူးလိာ်သးဖဲတကိးဝဲလၢသထ့ယဲၢ်အါလံအစ့ၣ်အဂီၤထံးနီၤ. အဝဲဒၣ်ပမၤဒၣ်ယဲၢ်အါလံအစ့ၣ်န့ၣ် အဝဲဒၣ်လီၢ်မူနီၤ, လီၢ်မူအစဲးဖီဃာ်လီၤထံးန့ၣ် အဂီၤထံးန့ၣ် ဒုၣ်ဒါသုးမီၤစိရိၤအသုးကလၢၤဖဲတဖျၢၣ်န့ၣ် ပထီၣ်သ့န့ၢ်ဝဲလၢအပူၤကွံာ်လါယူၤ 2 သီလံနီၤ. ဒီးလၢငပလံၤဝ့ၢ် ကီၢ်လၢကီၢ်သဝီတကပၤနာ်က့န့ၣ် တၢ်မၤထီၣ်ဒုးဖဲန့ၣ် ကန့ၣ်အဃိဒီး ခဲလၢငပလံၤတဖၣ်န့ၣ် မ့ၢ်ဘၣ်လၢကဘၣ်လဲၣ်ခ့ယုၢ်သဲးနီၤ, လၢပှၤလဲၤဟးလိာ်ကွဲသ့ၣ်တဖၣ်န့ၣ် ခဲလဲၤတသ့နီၣ်လၢၤဘၣ်နီၤ. မ့ၢ်ခဲဒီးသံတွဲကဘီယူၤပျီန့ၣ် ဒီးပှၤသ့န့ၢ်ဝဲလံအဃိန့ၣ် အကသးလဲၤဝဲဒ်လဲၣ်နီၤ. ပှၤမ့ၢ်လဲၤလၢပီၣ်လဲၣ်နံၤန့ၣ် ကဘၣ်လဲၤဒိကဘီယူၤလီၤနီၤ. ကလဲၤဝဲလၢ ကလဲၤဝဲလၢအခီၣ် ကလဲၤဝဲလၢန့ၣ်တညီဘၣ်နီၤ. လၢကါသ့ၣ်တဖၣ်မးနီၤ ကဘၣ်လဲၤကဘီယူၤန့ၣ်အဃိန့ၣ် ခဲအံၤန့ၣ် သံတွဲ အိၣ်ထီၣ်ဒီးသံတွဲဝ့ၢ်န့ၣ် ထီၣ်သ့န့ၢ်န့ၣ်ဘၣ်န့ၣ်လၢကဘီယူၤပျီနီၤ. ဒီးလၢ ကန့ၣ်အဃိန့ၣ်နီၤ ဒုၣ်ဒါသုးမီၤစိရိၤအသံတွဲကဘီယူၤပျီန့ၣ် လၢလါယူၤ 3 သီန့ၣ် ပှၤလဲၤမၤစးထီၣ်ကးတံၢ်ဃာ်ဝဲဝံၤဘျီဒီး ခဲအံၤန့ၣ် ဒုၣ်ဒါသုးမီၤစိရိၤဆီလီၤသးဖဲန့ၣ်တဖၣ်န့ၣ် ပှၤတၢ်ထီၣ်ဒုးန့ၣ် ခဲမဟါတနံၤလါယူၤ 23 သီန့ၣ် တၢ်ထီၣ်ရှဲလဲမၤပျီဝဲခဲလၢာ်န့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်ပာ်ဖျါဝဲဒၣ်န့ၣ်လီၤ. ဒီးယကစးတဲဘၣ်ဒီးလၢ ရခၢၣ်တၢ်ဒုး sorry ကဆ့ၣ်တၢ်ဒုးနီၤ, ကဆ့ၣ်တၢ်ဒုးတဂီၤညါဒီး ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢဆီဝါအသုးကလၢၤန့ၣ် ကဆ့ၣ်သုးမုၢ်ဒိၣ်သ့ၣ်အသုးပာ်ဖှိၣ်တဖၣ်ထီၣ်သ့န့ၢ်ဖဲတဂီၤညါ တၢ်ကစီၣ်ပာ်ဖျါနီၤ. ကဆ့ၣ်ကီၢ်စဲၣ်ဖဲမူယ့ကီၢ်ဆၣ်အပူၤဖဲ အ့ဒိၣ်ကၠံလီၢ်ကဝီၤနီၤ, ဒုၣ်ဒါသုးမီၤစိရိၤအသုးကလၢၤကိးဝဲလၢဆီဝါအသုးကလၢၤန့ၣ် ကဆ့ၣ်သုးမုၢ်ဒိၣ်သ့ၣ်တဖၣ် ဖဲတဂီၤညါအံၤ ထီၣ်ရှဲလဲမၤဘျါခဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲလါယူၤ 24 သီ ဖဲတဂီၤညါ 5 နၣ်ရံၣ်တခီအဆၢကတီၢ်နီၤ ဖဲတီၤကၠံလီၢ်ကဝီၤဆီဝါ ဒ်ဒီးသုးမီၤစိရိၤအသုးကလၢၤနီၤ ဒီး KIA တီခိၣ်ရိၣ်မဲဝဲဒၣ်အသုးပာ်ဖှိၣ်သ့ၣ်တဖၣ်န့ၣ် ထီၣ်ရှဲလဲမၤဘျါဝဲဒၣ်ခဲလၢာ်န့ၣ် သ့ၣ်ညါဘၣ်န့ၣ်လီၤ. ထီၣ်ရှဲလဲမၤဘျါတခါန့ၣ် ရှဲလဲဘၣ်ဖၢမုၢ်နီၤ, ထီၣ်သ့န့ၣ် ထီၣ်သ့န့ၣ် ဘၣ်ရှဲလဲမၤဘျါဖၢမုၢ်န့ၣ်လီၤနီၤ. ဒ်ဒီးသုးမီၤစိရိၤတၢ်သံတၢ်ဘၣ်ဒိဘၣ်ထံးဒီး ပာ်သ့ၣ်န့ၢ်တၢ်စုကဝဲၤတၢ်အိၣ်သးန့ၣ် တပာ်ဖျါနီတမံၤဒံးဘၣ်နီၤ. မ့ၢ်ဝဲဒၣ်လၢ KIA သုးဂ့ၢ်ထွဲတၢ်ကစီၣ်ပာ်ဖျါတၢ်န့ၣ်လီၤနီၤ. ဖဲတမဟါ လါယူၤ 23 သီ နၣ်ရံၣ်ဖဲဂီၤ မုၢ်ဟါလီၤ 8 နၣ်ရံၣ် မံးနံး 20 ဆၢကတီၢ်န့ၣ် ဖဲဖးကၣ်ကီၢ်ဆၣ်နီၤ ဖဲညီပ့ၤစခါန့ၣ် ကဆ့ၣ်သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ်ဒီးနီၤ သ့န့ၢ်ဝဲဒၣ်စုကဝဲၤကျိပသးအါဂီၢ်န့ၣ်လီၤနီၤ. ဒ်န့ၣ်အသိးလၢအပူၤကွံာ် လၢမုၢ်ဟါလီၤ 6 နၣ်ရံၣ် 45 မံးနံးဆၢကတီၢ်န့ၣ် ဖဲဟွ့လိၤခၣ် sorry ဟွ့လိၤနီၤ ဒ်သိးသုးမီၤစိရိၤအသုးကလၢၤန့ၣ် ကဆ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ရှဲလဲမၤဘျါသ့န့ၢ်ဝဲဒၣ်န့ၣ်လီၤနီၤ. ဖဲဟွ့လိၤဒ်သိးသုးမီၤစိရိၤအသုးကလၢၤန့ၣ် မ့ၢ်ဝဲဒၣ်လၢခီၣ်ချ့သုးရ့ၣ် ခမရ 13 ဖျၢၣ်နီၤ 111 နီၤ မ့ၢ်အိၣ်ဆီလီၤသးလၢဝူသိနီၤ အသုးခိၣ်တဂၤန့ၣ်မံၤလၢသုးခိၣ်ဒိၣ်ပညါစၢ်နီၤ တီခိၣ်ရိၣ်မဲအဂံၢ်အဘါအိၣ်ဒီးပှၤဂၤ 20 ဃၣ်ဃၣ် အိၣ်ဆီလီၤသးန့ၣ်လီၤနီၤ. နအိၣ်လီၤပှၤဂၤ 20 ဒံးဘၣ် ထီၣ်ရှဲလဲမၤဘျါန့ၣ်န့ၣ်နီၤ ဒ်သိးသုးမီၤစိရိၤန့ၣ် ဘၣ်တဲယၤနီၤ နီၣ်ဂံၢ်နီၣ်ဒွးထဲန့ၣ် အါလၢၤဘၣ်နီၤ ဆ့ၣ်နီၤစခါမ့ၢ်န့ၣ် ပှၤ 30 40 န့ၣ် 30 40 ဒံး ပှၤလဲၤဝဲဖှိၣ်နၤ ပှၤလဲၤနၤလၢ 100, 100 200 ဒံး ပှၤထီၣ်သ့နၤန့ၣ် ကိးဘျီဒဲးလဲၣ်နီၤ. အတၢ်ဒုးကစီၣ်လၢကဆ့ၣ်ကီၢ်စဲၣ်နီၤ ဒီးယကစးတဲဘၣ်ဒီးလၢ ယတဲမုၢ်ကဘၣ်လၢသီခါ အကစၢ်တၢ်ပျၢ်နီၤ ကဖးပျးအခိၣ်တီလၢပယီၤကျိာ်န့ၣ် အိၣ်ဒီးပာ်လံာ်ပာ်လၢရၣ်နီၤ တဲဝဲဒၣ် စစ်ကောင်စီကိုနော် သပိတ်မှောက်သည့် ပတ္တနိကံ ကုန်ဇနကံနီၤ ပတ္တနိကံ ကုန်ဇနကံနီၤ ခီဖျိ ကၣ်စီၣ် ခီဖျိအဝဲကမၤဝဲလၢ တၢ်ကိးပူၤနီၤ တၢ်လၢကၣ်စီၣ် ကမၤလၢကိးပူၤတဘ့ၣ် တၢ်ပာ်ဖျါသးနီၤ အဝဲသ့ၣ်န့ၣ် အက သံဃာတော်များ ပန်ဝေယို ကြေညာ ချောင်းဦးမြို့မှ သပိတ် ဦးဆောင်သော ဆရာတော် မိန့်ကြား ခီဖျိသီခါခဲလၢာ်သ့ၣ်တဖၣ်န့ၣ် ကဘၣ်ပာ်ဖှိၣ်မၤသကိးခဲလၢာ်မးနီၤ ဒ်သိးကပာ်ဖျါ တၢ်ပာ်ဖျါသး တၢ်သဘ့ၣ်မးနီၤ သီခါသဘ့ၣ်ဒီး ကတမၤဒ်သိးလၢသဝီဖိသဘ့ၣ် ကကိးပသူတမ့ၢ်ဘၣ်နီၤ ကပိာ်လိာ်အခံဒ်သိးလၢ ဘုလ့ၣ်မၤ ရွှေဝါရောင် တော်လှန်ရေး န့ၣ် ကပိာ်လိာ်အခံဒီး အဝဲသ့ၣ်ဂီၤန့ၣ်ဒီး ကၣ်စီၣ်န့ၣ် ခီဖျိ အကရူၢ်ဝဲဒၣ်လၢတၢ်ဘူၣ်တၢ်ဘါအလံာ်သ့ၣ်တဖၣ်မးနီၤ လၢပရ့ကံစဲၣ်သုးသ့ၣ်တဖၣ်န့ၣ် ကအိၣ်လၢမ့ၢ်တၢ်သုးလၢအဝဲဒၣ် မင်္ဂလာသုတ် သ့ၣ်တဖၣ်မးနီၤ ကရူၢ်ဝဲဒၣ်န့ၣ် ကလဲၤဝဲဒ်လဲၣ်မးနီၤ ခီဖျိတၢ်ဖျါန့ၣ် မ့ၢ်တၢ်သုး အဝဲဒၣ် မင်္ဂလာသုတ် န့ၣ် ဟးရူၢ်ဒီး ပူၤဝဲပဒုၣ်ပူၤဒါမးနီၤ ဘၣ်တကန့ၣ်နီၤ အကမၤဝဲဒၣ်ခဲအံၤန့ၣ် ဒ်သိးပတဲလၢမဟါလံ လၢတၢ်ခးသံဝဲဒၣ် တၢ်ခးဝဲဒၣ်သီခါဖးဒိၣ်တဘျီန့ၣ် ယတဲပာ်န့ၣ် အတကမၣ်မးနီၤ ကကဲထီၣ်သးန့ၣ်သ့ၣ်ညါမးနီၤ အခါန့ၣ် ဟူးဂဲၤထီၣ်လံတဒၣ် တဲဝဲဒၣ် ကီၢ်ပယီၤ ဒီးပယီၤခိၣ်မးနီၤ ဘၣ်လၢတၢ်ကရၢကရိအဝဲဒၣ်အဖွဲ့မးနီၤ သံဃနာယကအဖွဲ့ဝင်န့ၣ် မ့ၢ်ဝဲဒၣ်လၢ အလဲၤတၢ်တခါဆီလီၤလီၤမးနီၤ ဖဲသီခါဖးဒိၣ်မဟါန့ၣ် ဝ့နိမ့တယိၤမးနီၤ ဝ့နိမ့တယိၤဒၣ် ဖၠၣ်သီခါဖးဒိၣ်တပၤန့ၣ် တၢ်ခးသံအဃိန့ၣ် ခဲအံၤန့ၣ် သီခါလၢအိၣ်တ့ၢ်တဖၣ်လၢသီခါလၢဟူးဂဲၤဝဲလၢ အဝဲဒၣ် အမှန်တရားတပၤလၢ တၢ်မ့ၢ်တၢ်တီတကပၤန့ၣ် ခဲအံၤန့ၣ် ဟူးထီၣ်ကဲထီၣ်ဝဲနီၤ သီခါန့ၣ် ဟူးထီၣ်ကဲထီၣ်ဆိကတၢၢ်မ့ၢ်လၢသီခါလၢမါဒလ့နီၤ သီခါမါဒလ့တီခိၣ်ရိၣ်မဲမး တီခိၣ်ရိၣ်မဲလီၤ ခဲအံၤသီခါဖးဒိၣ်လၢကိးလၢကွဲဆီအူ အဝဲဒၣ်သီခါဖးဒိၣ်တပၤန့ၣ် ခဲအံၤ စံယိၤထီၣ်အဖိအလံၤလီၤတဲထီၣ်ဝဲဒၣ်ကီၢ်ပယီၤဒီဘ့ၣ်နီၤ သီခါဒူၣ်မးနီၤ သီခါသ့ၣ်တဖၣ်န့ၣ် ဟူးဂဲၤထီၣ် ပဘၣ်ပာ်ဖျါထီၣ်တၢ်ပာ်ဖျါသး တၢ်ပာ်ဖျါမးနီၤ ခီဖျိခဲအံၤန့ၣ် သီခါန့ၣ်အသံန့ၣ် မီၤစိရိၤန့ၣ် တကပၤန့ၣ် တဲလီၤဘၢဝဲလၢ တဲလီၤဘၢလၢ PDF ခးသံမးနီၤနီၤ ဘၣ်ဆၣ်နာ်က့န့ၣ် စီၤမ့ထိန့ၣ် အၢၣ်လီၤသးလံ ပခးကမၣ်ဘၣ်မးနီၤ ခီဖျိ တဲဝဲဒ်န့ၣ် ဘၣ်ဆၣ်နာ်က့န့ၣ် အတၢ်ဂ့ၢ်တၢ်ကျိၤန့ၣ် ဟဲဒိၣ်ထီၣ်ဒီးလၢတဲ ဘၣ်တၢ်ယလဲၤဝဲသံတကူစဲးဒီးနီၤ အရှေးဥက္ကဋ္ဌသရၣ်ယလၢမံၤ အရှေးညါန့ၣ်သရၣ်ဟီနီၤ အရှေးညါန့ၣ်သရၣ်နီၤ အဝဲဒၣ်သံတကူစဲးဒီးန့ၣ် လဲၤလီၤဝဲဖဲသီခါဖးဒိၣ်ဖံပကိ အဝဲဒၣ် အပျဲၢ်နမူအပှဲၤန့ၣ်ဘၣ်နီၤ အလဲၤတဲလီၤဒၣ်န့ၣ် တဲဝဲဒ်လဲၣ်န့ၣ် တဲဝဲဒၣ် တၢ်လၢကဲထီၣ်သးန့ၣ် ကဲထီၣ်ဝံၤလံဘၣ်ဆၣ်ဒီးဒၣ် ပကဘၣ်ဝံသးစူၤနီၤ သံခးခွ့လိာ်နီၤ သံခးခွ့လိာ်ဘျီန့ၣ် သးဖ့ၣ်နီၣ်ကွံာ်တက့ၢ်နီၤ တဲဝဲဒၣ်လၢအဝဲဒၣ်သီခါအါမဲာ်ညါဒီး အတကူတကၢ်အါမဲာ်ညါန့ၣ် ဘၣ်ဆၣ်နာ်က့ဒီး တဲဝဲန့ၣ်ဆၢကတီၢ်ခါဒီး ပှၤတတဲဆၢန့ၣ်ဘၣ်နီၤ ဘၣ်ဆၣ်နာ်က့သီခါလၢအဂုၤအဂၤလၢသီခါကီၢ်ပယီၤဒီဘ့ၣ်တၢ်ဒီး သးတမံဘၣ်နီၤ လၢစကဲဘၣ်န့ၣ် ခဲန့ၣ် သဝီဖိနာ်က့န့ၣ် ဆန္ဒပြန့ၣ်နီၤ ပာ်ဖျါထီၣ်တၢ်ပာ်ဖျါသးလံ ဒီး ဒီးခံနံၤမံၤသီခါလၢအတဲဖျါထီၣ်တၢ်မ့ၢ်တၢ်တီမၤလၢ ကၣ်သိစ့ၣ်ဆရာတော်န့ၣ် အိၣ်ဝဲလၢဝ့ၢ်တကူၣ်ဘၣ်ဒီး ခဲဝ့ၢ်တကူၣ်ဖၠၣ်န့ၣ် ကၣ်သိစ့ၣ်ဆရာန့ၣ် အဝဲဒၣ် မင်းအောင်လှိုင် အသုးမုၢ်သံၣ်ဘိသ့ၣ်တဖၣ်န့ၣ် ခဲဝဲတံၢ်ဃာ်သီခါဖၠၣ်နီၤ တပျဲဟးထီၣ်ဝဲသီခါန့ၣ်ဘၣ်နီၤ. ကန့ၣ်အဃိန့ၣ် တကပၤဒီးတဲဝဲလၢတၢ်ဟံးန့ၢ်ဝဲတၢ်ဘံၣ်တၢ်ဘၢဒီး အနီၢ်နီၢ်န့ၣ် အဝဲဒၣ်ပာ်လီၤဝဲလၢအကၠဲးဆိၣ်လံနီၤ ဘၣ်ဃးလၢသီခါလၢ ကၣ်သိစ့ၣ်ဆရာတော် အသီခါဖးဒိၣ်တပၤန့ၣ် ကန့ၣ်သီခါခါန့ၣ် ကဟူထီၣ်က့ၤဒၣ်ဝဲကစးဒၣ်ပျၢ်ဝဲန့ၣ် တၢ်ခီၣ်ထံးပသ့ၣ်ညါလံမ့ၢ်နီၤ. တၢ်တခါမ့ၢ်ကဲထီၣ်တပှၢ်ဒီး တၢ်ဖံးတၢ်မၤလၢပတၢ်ပၢၢ်ဆၢခဲအံၤန့ၣ် ကအောင်မြင်န့ၣ် ပတဲလၢ မျးကယၤတကးမ့ၢ်နီၤ လါပစဲးယိၤကိးဒၣ်နီၤ တကထိတကကွဲၢ် တကကွဲၢ်မျးကယၤန့ၣ် ကဲထီၣ်လီၤတံၢ်ကျါနီၤ. ဘၣ်ဒီးလၢညါဆံးမးယီၤတီလီၤ ယကဲထီၣ်တဘျီန့ၣ်နီၤ ဘၣ်တၢ်ဦးစားပေးအီၤနီတဂၤန့ၣ် အိၣ်ဒၣ်ဝဲသ့ၣ်မၤတၢ်သီခါလီၤဒီး သီခါဒီးတၢ်အိၣ်နီတမံၤန့ၣ် အိၣ်ဆူၣ်ယၢ်ခီန့ၣ်နီၤ ပှၤခးဘျီဒီး အိၣ်လီၤတဘၣ်သံဒီး ခဲခီဒီး သီခါမ့ၢ်စးဒၣ်ပျၢ်ယဲလၢဝ့ၢ်ပူၤယဲလၢ PDF ဖိဘၣ်တၢ်ချၢဃံမ့ၢ်ခးယဲဒီး နမ့ၢ်အီၤလဲၣ်န့ၣ် ကမၣ်ကံၣ်တမှံန့ၣ် လီၤတံၢ်ကျါလံအဝဲန့ၣ် ဒီးကွၢ်လၢ comment ဟီဒီး ပှၤကွဲးထီၣ် comment အိၣ်တဖုန့ၣ် တဲဝဲဒၣ် သီခါဧၢ တဲဒၣ် နအိၣ်လီၤနပိာ်ထီၣ်ကျဲန့ၣ် နရူးလီၤလၢအဝဲဒၣ်မ့ၢ်တၢ်သိၣ်မတၤသိၣ်န့ၣ် မၤလၢတၢ်မုာ်တၢ်ခုၣ်န့ၣ်တန့ၢ်ဘၣ်. ဘၣ်ဖးလၢတၢ်စုကဝဲၤဒၣ်န့ၣ် ဘၣ်ဖီၣ်ထီၣ်ကျိန့ၣ် ဘၣ်ခးလီၤမး တၢ်မ့ၢ်အီၤလဲၣ်န့ၣ် ပှၤတဲထီၣ်ညီနုၢ်တဖုနီၤ ကွၢ်တဝၢ်ကမၤသးဒ်လဲၣ်. အဝဲန့ၣ်မ့ၢ်လၢသီခါကစးထီၣ်မၤဝဲဒၣ်စးဒၣ်ပျၢ်အဃိန့ၣ် တၢ်ကစီၣ်ဝဲတဲပၠးမုၢ်ဝါသရၣ်သမါန့ၣ်လီၤနီၤ. ဒီးယကစးတဲဒီး ဘၣ်ဃးဒီးတၢ်ကစီၣ်န့ၣ်လီၤစ့ၣ်ဝူစါအံၤနီၤ ဝဲဒၣ်ကီၢ်ကၠီၣ်တဲၣ်အပၢၤကီၢ်ဒီး အဝဲဒၣ်တရူးအပၢၤကီၢ်ခိၣ်နၢ်ဒိၣ်ထီၣ်သ့ၣ်တဖၣ်န့ၣ် ထံၣ်သကိးသးလၢတရူးကီၢ်မး လၢကူမ့နီၤ တၢ်ကစီၣ်ပာ်ဖျါနီၤ တဲဝဲဒၣ် ကျားဖြန့်နှိမ်နင်းရေး ကူမင်းမှာ တရုတ်နဲ့ ထိုင်းရဲအကြီးအကဲတွေ တွေ့ဆုံဆွေးနွေးနီၤ ဖဲအတဟါန့ၣ်နီၤ လါယူၤ 22 သီ ဖဲတရူးကီၢ်နီၤ ဖဲယူနၤကီၢ်ဆၣ် လၢထံထၣ်တကပၤနီၤ လၢထံထၣ်မုၢ်နုာ်တကပၤ အနီၣ်တၢ်ဘၣ်နီၤ ဖဲကူမင်းအဝ့ၢ်မး ဘၣ်ဃးလၢ ကျားဖြန့် တၢ်လံၣ်အီၣ်ကျိလံၣ်အီၣ်စ့ တၢ် online လံၣ်အီၣ်ကျိစ့တဖၣ်န့ၣ် ဒ်သိးကမၤလီၤမၢ်ဝဲဒၣ်အဂီၢ်န့ၣ်နီၤ တရူးဒီး ကီၢ်ကၠီၣ်တဲၣ်ပလံၤအခိၣ်နၢ်ဒိၣ်ထီၣ်သ့ၣ်တဖၣ်န့ၣ် ထံၣ်လိာ်သကိးတဲသကိးလိာ်သးအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဘၣ်ဃးလၢတၢ်လံၣ်အီၣ်ကျိလံၣ်အီၣ်စ့ ဘၣ်ဃးလၢ ကျားဖြန့် online တၢ်မၤသ့ၣ်တဖၣ်တကးဒံးဘၣ်နီၤ ဒီးပှၤကူကၠီၤ ပှၤကူၣ်ကူယီဝဲဒၣ် ပှၤကူၣ်ဆါဝဲဒၣ် ကူၣ်ကူဆါဝဲဒၣ်ပှၤကညီမးနီၤ သ့ၣ်တဖၣ်နီၤ တကးဒံးဘၣ် တၢ်မၤလၢအဂုၤအဂၤအါမးနီၤ ဘၣ်ထွဲဃုာ်ဒီးတဲ ကသံၣ်မူၤဘှီးဒ်နီၤ တၢ်သ့ၣ်တဖၣ်န့ၣ် အဝဲသ့ၣ်ထံၣ်သကိးသး ဖဲကူမင်းဝ့ၢ်န့ၣ် ဘၣ်ဃးဒီးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခံခီခံကပၤ ထံကီၢ်ခံဘ့ၣ်န့ၣ်မးနီၤ ကပာ်ဖှိၣ်မၤသကိးဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးလၢကီၢ်ကၠီၣ်တဲၣ်တကပၤန့ၣ် တဲဝဲဒၣ်လၢအပူၤတ့ၢ်ကွံာ်န့ၣ် လၢကီၢ်ကၠီၣ်တဲၣ်အပူၤန့ၣ် ပှၤလံၣ်အီၣ်ကျိလံၣ်အီၣ်စ့တကးဘၣ်နီၤ လၢဘၣ်ဃးလၢ ပှၤကူၣ်ကူဝဲဒၣ် ပှၤဆါဝဲဒၣ်ပှၤကညီသ့ၣ်တဖၣ်မးနီၤ တရူးအခိၣ်ဒိၣ်အိၣ်ဝဲဒၣ်ပှၤ 27 ဂၤန့ၣ် ခဲအံၤန့ၣ် တၢ်က့ၤဃီအိၣ်ဝဲဒၣ်လၢ တရူးကီၢ်လံမးနီၤ တအိၣ်လၢယိၤကီၢ်ဒီး မ့ၢ်ယိၤကီၢ်ဒီးယိၤကဖီက့ၤ ခဲအံၤန့ၣ် ပာ်ဖျါလီၤဖဲတၢ်အိၣ်ဖှိၣ်ပူၤန့ၣ် တရူးဃီန့ၣ် ကဟံးထီၣ်မူဒါဒီးကဃုဝဲဒၣ်ပှၤ 27 ဂၤန့ၣ်နီၤ ဘၣ်ဃးလၢ ပှၤမၤတၢ်လၢပှၤလံၣ်အီၣ်ကျိလံၣ်အီၣ်စ့က့ၤ လံၣ်အီၣ်က့ၤဆါပှၤကူပှၤကညီက့ၤနီၤ ဒီးတကးဒံးဘၣ် ခဲအံၤန့ၣ် တရူးနီၤ တရူးဒီး လီနီၤ Cambodia ကီၢ်ပယီၤ ဒီး Vietnam နီၤ ကီၢ်ကၠီၣ်တဲၣ် တၢ်သ့ၣ်တဖၣ်န့ၣ် ဘၣ်ဃးလၢအမၤတၢ်လံၣ်အီၣ်ကျိစ့န့ၣ်နီၤ ထံၣ်အိၣ်သကိးသးဖဲကူမင်းအဝ့ၢ်ဆၢကတီၢ်ခါန့ၣ် တဲဖျါထီၣ်ခဲလၢာ်နီၤ တၢ်မၤတၢ်န့ၣ် တမ့ၢ်အိၣ်ထဲဝဲဒၣ်လၢ ပဝဲဒၣ်ဖဲမၠၣ်ဝတံၤဘၣ်တခါဘၣ်မ့ၢ်တဲနီၤ လၢတရူးကီၢ်န့ၣ်အိၣ်က့ၤ လၢလီကီၢ်ဒီးအိၣ်က့ၤဒီး လၢ Cambodia ကီၢ်န့ၣ် အိၣ်ခဲလၢာ်နီၤ ပှၤအိၣ်ဖဲ ရွှေကုက္ကိုသ့ၣ်တဖၣ်န့ၣ် ညါအိၣ်လၢ Cambodia ကီၢ်န့ၣ်နီၤ လၢဝဲဒၣ် Cambodia န့ၣ် ဟဲက့ၤအိၣ်ဝဲဒၣ်ဖဲ ရွှေကုက္ကိုန့ၣ်မးနီၤ ဒီးခဲအံၤန့ၣ် ကီၢ်ပယီၤမးနီၤ ရွှေကုက္ကိုဒီးကီၢ်ပယီၤမးနီၤ ဒီး Vietnam ကီၢ်န့ၣ်အိၣ်က့ၤနီၤ ဒီးကီၢ်ကၠီၣ်တဲၣ်နာ်က့န့ၣ် အတၢ်အိၣ်က့ၤနာ်က့ ကီၢ်ကၠီၣ်တဲၣ်အိၣ်ဘၣ်တဖျါဘၣ်နီၤ တဖျါဘၣ်ဒီး အိၣ်ဖဲကီၢ်ဆၢယၤန့ၣ်နီၤ ကန့ၣ်အသိးတၢ်သ့ၣ်တဖၣ်န့ၣ် သုကလီၤမၢ်အဃိန့ၣ် ခဲအံၤန့ၣ် အဝဲဒၣ်ကီၢ်ကၠီၣ်တဲၣ် ပၢၤကီၢ်ခိၣ်နၢ်ဒိၣ်ထီၣ်သ့ၣ်တဖၣ် လဲၤထံၣ်လိာ်ကသးဝဲဒၣ်တရူးခိၣ်နၢ်ဒိၣ်ထီၣ်နီၤ ခဲအံၤန့ၣ် ဒ်သိးပတဲန့ၣ် ကီၢ်ကၠီၣ်တဲၣ်နာ်က့န့ၣ် အဝဲပျံၤတၢ်ဖုးတၢ်လံနီၤ အကဘၣ်ဟူထီၣ်ဂဲၤထီၣ်ဝဲနီၤ ကဘၣ်လှုပ်ရှားဝဲမးနီၤ အမ့ၢ်တဟူးဂဲၤဘၣ်န့ၣ် အဃိန့ၣ် တၢ်ကမၣ်ကလီၤတီခိၣ်ခဲလၢာ်က့နီၤ ကန့ၣ်အသိးန့ၣ် အဝဲန့ၣ် ခဲအံၤဟူးဂဲၤလၢလၢပူၤတ့ၢ်နာ်က့န့ၣ် ဟူးဂဲၤဖီၣ်ဝဲဒၣ်အမျိုးမျိုးနီၤ ဖီၣ်ဝဲဒၣ်သုးတၢ်စုကဝဲၤမးန့ၣ် ဖီၣ်ထီၣ်ဝဲလၢတဲ satellite နီၤ satellite န့ၣ် ခီပညီဒၣ်န့ၣ် internet လီၤကျိၤမးနီၤ လၢတဲမၠၣ်ဝတံၤ လၢနပၤန့ၣ် internet လီၤကျိၤသ့ၣ်န့ၣ် တအိၣ်အါလၢၤဘၣ်န့ၣ် ပှၤဖၠးတဲာ်ဘျီန့ၣ် အလိၣ်ဝဲ satellite အဃိန့ၣ် အဝဲသ့ၣ်ဖီၣ်ဝဲဒၣ်မးန့ၣ် အဖျၢၣ် 50 ဘျဲၣ်မ့ၢ် 60 ဘျဲၣ်နီၣ်လီၤနီၤ အဝဲန့ၣ်ဟူးဂဲၤထီၣ်မၤဝဲနီၤ ဘၣ်ဃးလၢတၢ်ဖံးတၢ်မၤလၢ ကျားဖြန့် တၢ်ဖံးတၢ်မၤ ကန့ၢ်န့ၢ်ဝဲန့ၣ် စးထီၣ်ဟူးဂဲၤခဲလၢာ်တဲသကိးဒီးတရူးလံနီၤ ကန့ၣ်အသိးတယံာ်လၢၤဘၣ်ဒီး တၢ်ဖံးတၢ်မၤကစးထီၣ်ကိးထဲ မိၢ်လံၤမိၢ်ပှၢ်ကဟးထီၣ်လီၤနီၤ ကန့ၣ်အဃိန့ၣ် ဒ်သိးပတဲန့ၣ် ဘၣ်လၢတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲဒၣ်ဃံးထီၣ်ဃံးထီၣ်မးနီၤ လၢတၢ်ကစီၣ်န့ၣ် ဘၣ်ဃးလၢကီၢ်ကၠီၣ်တဲၣ်ဒီး အဝဲဒၣ် ပဝဲဒၣ်တၢ်ပၢဆှၢကရူၢ်ဒီးတၢ်ကစီၣ်န့ၣ် အိၣ်တဘျုးခါညါနီၤ နာ်က့ပှၤ post လီၤဟီဒီးတထံၣ်ဘၣ်နီၤ အိၣ်လၢပှၤတဲလၢကဒံကလါယနၢ်ဘၣ်က့နီၤ တဲပျးဝဲတစဲးဖိနီၤ န့ၣ်ဂၤမ့တမ့ၢ်သ့ၣ်ညါဘၣ် ဘၣ်ဃးလၢ အပူၤတ့ၢ်ကွံာ်သုးခိၣ်အဲၣ်စ့ဝါလဲၤလီၤဝဲဒၣ်လၢ တလၢၤကီၢ်စဲၣ်ဘၣ်နီၤ အလဲၤမၤဝဲဒၣ် ဘံၣ်လၢမ့ၢ်စဲးယိၤတခါနီၤ တၢ်တခါန့ၣ် မ့ၢ်ဝဲဒၣ်လၢ ကစီၤပၤအ ဘရိษัท ကစီၤပၤ company ပာ်ဃုာ်မၤသကိးဝဲဒၣ်ဒီး ကီၢ်ပယီၤမ့ၢ်နီၤ ကဒီး ဘရိษัท တၢ်မၤ ကန့ၣ်အဃိဒီးတၢ်တခါန့ၣ် ထံလာ်န့ၣ်လဲၤမၤလၢပှၤမ့ၢ်မၤဟးလိာ်သ့ၣ် ပှၤပာ်ပတုာ်ကွံာ် ဘၣ်ဆၣ်တၢ်တခါန့ၣ် ခဲပှၤဃ့အီၣ်လိာ်မးတဲဒၣ် ကီၢ်ကၠီၣ်တဲၣ်န့ၣ် ကဃ့အီၣ်လိာ်ဝဲ ဘၣ်ဆၣ်န့ၣ် လၢအပူၤတ့ၢ်လၢညါခီန့ၣ် သုးကီၢ်သဲးဝဲန့ၣ် အိၣ်လၢ KTLA ဘၣ်ဆၣ်နာ်က့န့ၣ် နကဃ့အီၣ်လၢ KTLA KTLA န့ၣ် တၢ်ဂၢၢ်တၢ်ကျၢၤအိၣ်ဘၣ်န့ၣ် အစ့တၢးတအိၣ်ဘၣ် ဘၣ်န့ၣ်တအိၣ်ဘၣ် မ့ၢ်ကီၢ်သူလ့ၤ ဝဲဒၣ် KNU န့ၣ် လၢကီၢ်ကၠီၣ်တဲၣ်ပူၤန့ၣ် အစ့တၢးမတၤအိၣ်မး အိၣ်နာ်က့န့ၣ် စ့အိၣ်တအိၣ်တသ့ၣ်ညါဘၣ်နီၤ မ့ၢ်တဲမးကအီၣ်လိာ်ဝဲလၢစ့ယိၤန့ၣ် အကလီၢ် 400 ဘျဲၣ်နီၤ အကကွဲၢ် 40 မးနီၤ အကကွဲၢ် 40 ဒီး မ့ၢ်တဲကလီၢ် 400 န့ၣ် မ့ၢ်ဒွးဒံးစ့ဒံးန့ၣ် အါနၤဘၣ်နီၤ အဘၣ်ဆၣ်နာ်က့န့ၣ် ပှၤမ့ၢ်မၤနၤတပီၢ်န့ၣ် နဃုတဘၣ်ဘၣ်နီၤ တၢ်ကစီၣ်ထံၣ်ဖဲန့ၣ်ခါ အမ့ၢ်တမ့ၢ်ဘၣ်ဃးဝဲဒၣ်ကီၢ်ကၠီၣ်တဲၣ်ဒီးဝဲဒၣ် KNU မးနီၤ တၢ်ကစီၣ်ဘျးကဲလိာ်သးန့ၣ် အိၣ်အကလုာ်ကလုာ်နီၤ ဒီး ကြားဖြတ် တၢ်မၤတခါန့ၣ် အဒိမ့ၢ်ကဲထီၣ် မ့ၢ်ကဲထီၣ်လၢပှၤန့ၢ်န့ၢ်တပီၢ်န့ၣ် အကဘၣ်ဘျးသးအိၣ်ဒံးနီၤ အဝဲန့ၣ် ယိၤသုးခိၣ် ပလံၤပၢၤကီၢ်ခိၣ်နၢ်သ့ၣ်တဖၣ်နီၤ ခါန့ၣ် ဟူးဂဲၤဝဲန့ၣ် အတၢ်မၤလဲၤတၢ်လၢပှၤမၤတၢ်လၢ ဘၣ်တၢ်သိၣ်တၢ်သီပလဲၤဝဲ ပှၤဃုသ့ၣ်ညါန့ၣ် လဲၤဝဲတစုတစုန့ၣ် အဝဲဖျါထီၣ်ကွ့ၢ်ကွ့ၢ်မးနီၤ တဘျီန့ၣ် အယကတဲဖဲမဟါန့ၣ် ဒုၣ်ဒါသုးမီၤစိရိၤသံစရီနီၤ ခါန့ၣ် တဲဖျါတၢ်ဒုးကစီၣ်မးနီၤ မဟါန့ၣ် ဖဲဝဲဒၣ် ကချ့ၣ်တၢ်ဒုးန့ၣ် လၢမဟါတဘိန့ၣ် ဖဲပတဲတဂီၤညါတဘိန့ၣ် တဂီၤညါလီၤ ဖဲတၢ်ကစီၣ်ခိၣ်လၢဖဲတဂီၤညါနီၤ ကချ့ၣ်ကီၢ်စဲၣ်လၢဖၣ်ကးကီၢ်ဆၣ်ပူၤန့ၣ် ဒုၣ်ဒါသုးမီၤစိရိၤပှၤသ့စခါမနုၤတီၤက့နီၤ တၢ်သံဝဲအါဂီၢ်က့လီၤနီၤ အဝဲဒၣ်တၢ်ကစီၣ်ပာ်ဖျါဒုးဘၣ် အသံအါမးတဒၣ် ဒီးရခၢၣ်ကီၢ်စဲၣ်လၢအါနီၤ ဖဲမဟါန့ၣ် သ့န့ၢ်ဝဲအါဝဲဒၣ် ဗျူဟာကုန်း သုးကလၢၤ တၢ်ဒီးနာ်က့န့ၣ် အနီၣ်ဂံၢ်ဒီးပာ်ဖျါတၢ်သံအါညါမးနီၤ ဒီးလၢရခၢၣ်ကီၢ်စဲၣ်ဖဲတီၤကိၣ်နာ်က့န့ၣ် တၢ်သံဂၤ 60 တၢ်ခါန့ၣ်လၢကျဲမးနီၤ ပှၤလၢအသုးကျိၤထီၣ်ပှၤခးန့ၣ် တၢ်သံဂၤ 60 တၢ်ကစီၣ်ပာ်ဖျါလံနီၤ ဒီးဝဲဒၣ်ကညီကီၢ်စဲၣ်ဖဲကီးတရံးဖဲမဟါ စူကလံၤတၢ်ဒုးမးနီၤ ပာ်ဖျါဝဲခဲလၢာ်န့ၣ် အသံဝဲဒၣ် 27 ဂၤနီၤ ဒီးဖဲမဟါပာ်ဖျါန့ၣ် ဃုဂၤ ဘၣ်ဆၣ်နာ်က့ဒီး ပာ်ဖျါဃုာ်လၢအဂုၤအဂၤအံၤနီၤ ပာ်ပီဖှိၣ်န့ၣ် သံဝဲ 27 ဂၤ ဒီးဖီၣ်သမူန့ၣ် 21 ဂၤမးနီၤ ကန့ၣ်အသိးန့ၣ် မဟါတနံၤန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံစရီဒီး 60 ဒီး 27 အိၣ်ဒီး 87 ဂၤမးနီၤ မ့ၢ်အဖီၣ်သမူ 21 ဂၤန့ၣ် တန့ၢ်စရီဘူးဘၣ်နီၤ ဒီးလၢတၢ်လီၢ်ခံတီၤန့ၣ် သံအါန့ၣ် တပာ်ဖျါဒံးဘၣ်နီၤ ဘၣ်ဃးလၢ အဝဲဒၣ်ရခၢၣ်ကီၢ်စဲၣ်ဒီးကချ့ၣ်ကီၢ်စဲၣ်နီၤ မ့ၢ်ပာ်ဖျါခဲလၢာ်ဒံး မဟါတနံၤန့ၣ် တၢ်သံစရီန့ၣ် ဘူးထီၣ်လၢ 200 300 ညါအံၤနီၤ တၢ်လီၢ်လၢတတီၤခံတီၤန့ၣ်မး အိၣ် 87 ဂၤလံနီၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.